လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤဟဲပာ်ဖျါထီၣ်ပှၤလၢဆှၢဃီၤတၢ်ဖံးစၢၤတၢ်မၤစၢၤအိၣ်ဝဲဒၣ်ခံဒူၣ်အမံၤအသၣ်န့ၣ်လီၤ. ပှၤတိခိၣ်တဒူၣ်န့ၣ် တၢ်တဒူၣ်အံၤန့ၣ်နီၤ အဝဲဒၣ်ဆှၢဃီၤဝဲဒၣ်စ့နီၤလၢ နီတဂၤအ bank account ပူၤန့ၣ် 3544,000 ပီၢ်, 3544,000 ပီၢ်ဝံၤဘျီန့ၣ်ဒီး ပှၤထုးကွံာ်ဝဲဒၣ်ဘၣ်အလဲန့ၣ်နီၤ စ့န့ၣ်အိၣ်တ့ၢ်က့ၤဝဲဒၣ် 347,000 ပီၢ်န့ၣ်လီၤ. စ့ 347,000 ပီၢ်အံၤန့ၣ်နီၤ ပှၤတီခိၣ်ရိၣ်မဲနီၤ လၢတၢ်ထၢကျိၣ်ထၢစ့တဘျီညါအံၤန့ၣ် ပကိးဝဲဒၣ်မံၤလၢသရၣ်အဲၣ်သီ, တနီၤနီၤန့ၣ် ကိးဝဲဒၣ်လၢဖိသီ, ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အမံၤအသၣ်န့ၣ်အိၣ်ဝဲဒၣ်ဒ်အံၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢတံခီ မၤစၢၤဝဲဒၣ် 20, ဆူမဲာ်ညါတဂၤန့ၣ် သရၣ်ယိၤဟၣ် 20, သးဝ့ 25 ဘး, ဒၣ်ဘျဲၣ် 40, ဆၣ်ဂ့ၤဒိၣ် 50, ထံစိအဲၣ်တပီၢ်, ထံစိအဲၣ်မိၢ် 60, ဃ့န့ၢ်ယွၤ 60, သရၣ်မုၣ်မူဒိၣ်ဝါမိၢ် 50, နီၢ်တဘိရၤပၢ် တပီၢ်, ဃံလၤ 20, တၢ်ဆံးဆံးတပီၢ်, စီၤဆံးခ့တပီၢ်, သရၣ်ဝ့လၢၢ် 60, မူဒိၣ်ဝါတပီၢ်, သရၣ်မုၣ်ဒါဒၣ်တပီၢ်, သရၣ်နံၣ်ဆၢ 50, တၢ်အဲၣ်ဆိပာ် 50, အကတၢၢ်တဂၤန့ၣ် နီၢ်မၢစ့ၣ်ပၢ်တပီၢ်, ခဲလၢာ်န့ၣ်ဒီး တမၢခံပီၢ်ဒီးယဲၢ်ဒီလၣ်, ပှၤမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ ဝံသးစူၤ, အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲ ပှၤတီခိၣ်ရိၣ်မဲ သရၣ်အဲၣ်သီန့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤဝဲ သုးခိၣ်စၢ်လိဒီးအသိၣ်ဒူသ့ၣ်တဖၣ်န့ၣ် ခဲလၢာ်န့ၣ် 30,000 တီတီ, 30,000 တီတီ, ဝံၤဘျီန့ၣ် အစ့အိၣ်တ့ၢ်က့ၤ 47,000 ပီၢ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤ သိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ် ပှၤလၢအဆှၢဃီၤဝဲဒၣ်တၢ်မၤစၢၤခီဖျိလၢသရၣ်အဲၣ်သီ အစုပူၤ လၢအိၣ်ဝဲဒၣ်တၢ်လီၢ်လၢ Milwaukee, Wisconsin ကီၢ်အမဲရကၤသ့ၣ်တဖၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲန့ၣ်မ့ၢ်ဝဲဒၣ် တိခိၣ်တဒူၣ်, ဒီးဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် ဆှၢဃီၤဝဲဒၣ်စ့န့ၣ်လၢ receipt ခံဘ့ၣ်, ပာ်ဖှိၣ်ခဲလၢာ်န့ၣ် အစ့န့ၣ်န့ၢ်ဝဲဒၣ် 658,049 ဘး, 658,049 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် ကိးလီၤအသုဝဲသ့ၣ်တဖၣ်အမံၤဒ်အံၤ, Walmart ပှၤမၤတၢ်ဖိ USA, Utica, New York, ပှၤမၤစၢၤတၢ်န့ၣ် တိခိၣ်တဂၤန့ၣ် ကိးဝဲဒၣ်အမံၤလၢ အောင်စိုးမင်း, တၢ်တဂၤန့ၣ်ကဲဝဲဒၣ် ပှၤတီခိၣ်ရိၣ်မဲ အောင်စိုးမင်း, ဆူမဲာ်ညါတဂၤန့ၣ် ဒံၣ်စ့, ဝံၤဘျီန့ၣ် ခိၣ်လ့ထ့ ဆၣ်ဆံး, ခ့ၣ်ဝ့, နီၣ်ဂ့ၤ, ဆၢထံၣ်, ဆံးဆံး, သူရ့, သူရ့, ဝံၤဘျီန့ၣ်ဒီး အံၣ်စရ့လးပၢ်, ဘျုးဖီ, Nelson, ဝံၤဘျီန့ၣ်ဒီး လါလူၤ, အဲၣ်ယၤ, အဲၣ်တၢ်တီ, လါစဲခ့ၣ်, လါစဲခ့ၣ်, ဝံၤဘျီန့ၣ် ဖီဘံၣ်, ဝံၤဘျီန့ၣ် ဆၢပှ့ၤ, ဒီးအကတၢၢ်တဂၤန့ၣ် မူအဲၣ်, စ့န့ၣ်ဆှၢဃီၤဝဲဒၣ်ခဲလၢာ်န့ၣ် အဝဲ dollar 20,000, ဒီးဒ်သိးယတဲန့ၣ်လီၤ, န့ၢ်ဝဲဒၣ်စ့ 658,049 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲလၢအဆဲးကျိးဒီးယၤ အောင်စိုးမင်း န့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ် တိခိၣ်တခါန့ၣ် မၢမၤစၢၤဝဲဒၣ်သုးခိၣ်စၢ်လိ ဒီး ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် 150,000, ခံခါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်ခွံ လၢသုးက့လွံၢ်တကပၤန့ၣ် 150,000, ပှၤလၢအသ့ၣ်ခီၣ်သ့ၣ်ညါလိာ်သးဒီးသုးခိၣ်အဲၣ်ခွံမ့ၢ်အိၣ်ဝံသးစူၤနီၤ နဟ့ၣ်ယၤအ phone number သ့, မ့တမ့ၢ်ဘၣ်ခီန့ၣ်ဒီး အဝဲအတၢ်ဆဲးကျိးလၢအ Facebook အ Messenger ဂၤသ့, ယဘၣ်ဟးဃုဒံး ယတသ့ၣ်ညါလိာ်သးဒီးအီၤဘၣ်နီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ် သုးခိၣ်နၢၤဒါ, သုးခိၣ်နၢၤဒါဒီး အသုးမုၢ်သံၣ်ဘိဒီးအသိၣ်ဒူသ့ၣ်တဖၣ်န့ၣ် 330,000, 330,000 ဝံၤဘျီန့ၣ် အဝဲဒၣ်ဟ့ၣ်ယၤ ဒီးပှၤထုးစ့လဲန့ၣ် ခံမၢ ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 849 ဘးန့ၣ် အဝဲဟ့ၣ်လီၤဝဲဒၣ်ယဖိခွါ ဒူဒူဆၢအကိၣ်ပှ့ၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်လၢ Utica New York မၤစၢၤဝဲဒၣ်ခီဖျိလၢ အောင်စိုးမင်း အစုပူၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. သုးကျိၣ်သုးစ့သ့ၣ်တဖၣ်တဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ယဆိကမိၣ်သးလၢ အဝဲဒၣ်ပှၤလၢအမၤစၢၤဝဲ ပသုးခိၣ်စၢ်လိမ့ၢ်ဂ့ၤ သုးခိၣ်နၢၤဒါမ့ၢ်ဂ့ၤ ယကပာ်အါထီၣ်စ့တစဲးဖိဒံး ဝံၤဘျီန့ၣ်ဒီး ယကလဲၤဟ့ၣ်လီၤန့ၢ်သု ဒ်ညီနုၢ်အသိးဒီး ယကဒိဃာ်ဒီးတၢ်ဂီၤမူစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တဟါညါတနၤညါအံၤ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.